Okay, alright, alright, alright. တနံၤဖုကစၢၢ်ဟဲပၢထီၣ်ကဒီးလၢအသီတဘျီဒီးလံနၤ, ဖုကစၢၢ်တဂၤအံၤအိၣ်လၢအလီၢ်ကျဲတသ့ဘၣ်, မၤလီၤဆါမဲာ်သး, မုာ်မးနၤ, ပှၤကွၢ်ဆါမဲာ်န့ၣ် တသ့ၣ်ညါလိာ်သးနီတဘျီဘၣ်ဒီး, အံၤဒုးကဘၣ်တီၢ်ပျိၢ်တဘျီကွၢ်, နီၤ, ကဲ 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 ကဲ, ဟဲနုာ်လီၤအါအါဖိနီၤ, တၢ်ကတိၤလၢသုတနၢ်ဟူဘူးဘၣ်နီတဘျီန့ၣ် ယကဒုးသ့ၣ်နၢ်ဟူသု, ဒီးမၤနီၣ်မၤဃါဃာ်, ဒီး လီၢ်ခံကတၢၢ်န့ၣ် ကပိာ်ထွဲထီၣ်သးအခံဒ်လဲၣ်န့ၣ်, အဝဲန့ၣ် ဖုကစၢၢ်ဖ့ၣ်ခီသုလီၤနီၤ လၢသုကဘၣ်ဟဲနုာ်လီၤ ကနၣ်, ကနၣ်ဖုကစၢၢ်ကးကီၤနီၤ, တၢ်လၢ ထီဘိန့ၣ်ယတဲလီၤနီၤ, တၢ်လၢပဝဲဒၣ် ပပှၤကညီဖိအံၤ လၢအိၣ်ဒီးအလိၣ်အပာ်ခါလံၤလံၤ, ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်မၤလီၤမုၢ်လီၤမၢ်ဝဲလံာ်လဲၢ်သ့ၣ်တဖၣ်, ဘၣ်တၢ်မၤဟးဂီၤပလံာ်ပလဲၢ်, ပလီၤဖးက့ၤဒီးပလံာ်ပလဲၢ်န့ၣ် တဘျုးဂ့ၤဧါနီၤ, အဃိန့ၣ် တုၤလၢအဲကလံးဟဲက့ၤပၢက့ၤတၢ်မး, အဃိန့ၣ် ပှၤမၤအသးပှၢ်မၤပှၤလၢလုၢ်လၢထါဒ်လဲၣ်, လံာ်ထူလံာ်စ့လံာ်ပာ်ယွၤ လံာ်လီၤမၢ်ဖျါလၢကီၢ်လါနီၤ, အဃိန့ၣ် ပသရၣ်ယူဒၤသၣ်, သရၣ်ယူဒၤသၣ်န့ၣ် တမ့ၢ်ပှၤအဲကလံးဖိဘၣ်နီၤ, မ့ၢ်ပှၤအမဲရကၤဖိလီၤ. အဃိန့ၣ် တုၤလၢအဝဲလဲၤလီၤကၠီၤက့ၤတၢ်သးခုကစီၣ်န့ၣ်ဒီး ကညီဖိအလံာ်လဲၢ်န့ၣ်ဒီး ဖျါထီၣ်က့ၤဝဲဖဲဘၣ်န့ၣ်ဒီး ဘၣ်တၢ်ထုးထီၣ်ရၤလီၤက့ၤလံာ်စီဆှံ, ပကိးဝဲဒၣ်လံာ်စီဆှံ လၢအမ့ၢ်ဝဲဒၣ်လံာ်ထူလံာ်စ့ လံာ်ပာ်ယွၤ လံာ်လီၤမၢ်ဖျါလၢကီၢ်လါနီၤ, အဃိန့ၣ် မ်ပကပျီသူၣ်ပျီသး သကိးသကိးနီၤ, အဃိန့ၣ် တချုးလၢယလဲၤဒံးသုလၢတၢ်ဂ့ၢ်တၢ်ကျိၤ တၢ်ဒုးသ့ၣ်ညါသုတၢ်ဂ့ၢ်တဘျုးမံၤနီၤ, တခါစဲးခါစဲးခါစဲး ယကတဲယသု, အနာ်က့န့ၣ် မ့ၢ်ပှၤကညီဖိအတၢ်ဘၣ်ယိၣ် အတၢ်လီၤပျံၤ အတၢ်သးအုး အဒိၣ်ကတၢၢ်လီၤ. အဃိန့ၣ် ပဘၣ်ပျီသူၣ်ပျီသး, အဃိန့ၣ် တချုးလၢပလဲၤလၢတၢ်ဂ့ၢ်တၢ်ကျိၤတၢ်အဝဲကၠီဒုဘၣ်ဒီး ပကကနၣ်သကိးဝဲဒၣ် ယသုးခိၣ်တဂၤအတၢ်သးဝံၣ်ကဲးနီၤ, ပှၤယကနၣ်မုာ်မးမးလီၤ ပှၤသးဝံၣ်ဒၣ်, ဘၣ်ဃးလၢထံရူၢ်ကီၢ်သဲးန့ၣ် တၢ်လၢယၤန့ၣ် ပှၤမ့ၢ် ဆၢထၢၣ်ဂၢၢ်ဂၢၢ်ကျၢၤကျၢၤတီတီလိၤလိၤန့ၣ် ပှၤယအဲၣ်ဒိၣ်မးနီၤ, ပကကနၣ်သကိးက့ၤတၢ်သးဝံၣ် တဃူတဖိးလၢယကညီဖိ တၢ်ထံၣ်တၢ်ဘၣ်သးတၢ်ဆိကမိၣ် တလီၤပလူး အဝဲနီၤ ကီၢ်သူလ့ၤအါဒံး KTLA ဘၣ်အိၣ်ထီၣ်ဝဲ ယပှၤကလုာ် ပာ်သူၣ်ပာ်သးက့ၤန့ၣ် လၢလၢပမုၢ်တ့ၢ်အါနံၤအါလါ တသးမံတပျဲဘၣ်နၤဒံးဧါ တၢ်ဘျုးတၢ်ဖှိၣ်လၢကညီဖိအဂီၢ် မ့ၢ်မနုၤလဲၣ် ဒၣ်အတၢ်ပာ်သူၣ်ပာ်သး ဒီးတၢ်ဖံးတၢ်မၤသ့ၣ်တဖၣ် လၢအနံၣ်နံၣ်ဆံဘျဲၣ်အံၤ နတသ့ၣ်ညါဒံးဧါ နသးတလၢအီၤဒံးဘၣ်မ့ၢ်ဧါ, နအဲၣ်ဒိးက့ၤဒ်သိးလၢညါမ့ၢ်ဧါ, နအဲၣ်ဒိးကဲထီၣ်ထူးထီၣ်မၤသကိး ဒ်တၢ်ဒီဒုၣ်ဒါမ့ၢ်ဧါ, နပှၤကလုာ်တၢ်မၤန့ၢ်သးလီၤ, နပှၤကလုာ်ခဲလၢာ်တၢ်ကိၢ်သတြီၤ, ဘၣ်မနုၤဃ Okay, okay. က့ ပကလဲၤလၢတၢ်ဂ့ၢ်တၢ်ကျိၤလီၤ. တထံၣ်ညါဒ်ပကလဲၤတၢ်ဂ့ၢ်တၢ်ကျိၤအဃိန့ၣ် သးအိၣ်ဆၢဂ့ၤဆၢဝါက့ၤယပှၤကလုာ် အဒိၣ်ကတၢၢ်လၢထံလီၢ်ကီၢ်ပူၤ ဒီးထံဆၢကီၢ်ဆၢ ယပှၤကလုာ်သ့ၣ်တဖၣ်မ့ၢ် ကစၢ်ယွၤအမဲာ်ကလဲၤတၢ်ဒီးအဝဲသ့ၣ်တဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဘၣ်က့ၤယပှၤကလုာ်လီၤ. ပမ့ၢ်ကွၢ်လီၤကၠိဒ်အံၤဒီး ပနၢ်ဟူကၠိလၢအပရၢကအံၤဒီး ဘၣ်ပသးဒုးတမုာ်ဘၣ်, ဘၣ်ဆၣ်သနာ်က့ပမၤစၢၤ တန့ၢ်တလီၤဘၣ်. အဃိန့ၣ် ကညီဖိအဒုၣ်အဒါ လၢမိၢ်ပၢ်ဖံဖုအစိၤန့ၣ် ကညီဖိအဒုၣ်အဒါန့ၣ် မ့ၢ်ဝဲဒၣ် ပဒုၣ်ပဒါကလုာ်ဂၤ မီၢ်စိရိၤ, ခ့ခါခဲကနံၣ် ကညီဖိအဒုၣ်အဒါ ပယီၤကလုာ်မီၢ်စိရိၤအီၤဒီးဘၣ်ပျံၤ, ကယဲၢ်ပှၤဖီၣ်တၢ်စုကဝဲၤသ့ၣ်တဖၣ် ပကညီဖိအဒုၣ်အဒါ ခဲလၢာ်ပစံးသ့လီၤ. ဘၣ်ပျံၤဝဲခဲလၢာ်လီၤ. အဃိန့ၣ် ခါဆူညါပမုၢ်လၢ်လၢ ပပှၤကညီဖိန့ၣ် ကအိၣ်က့ၤဒီးတၢ်အုၣ်ကီၤအသး, ခိၣ်နၢ်ကပၢၢ်ထီၣ်က့ၤဝဲလၢ အလၢအပှဲၤဒီးတၢ်ဒိသူၣ်ဒိသး ဒီးတၢ်အုၣ်ကီၤသးတဂၤဂၤန့ၣ် အဝဲန့ၣ်မ့ၢ်ယတၢ်ဆၢမုၢ်လၢ်ဒီးယတၢ်ဆၢဂ့ၤဘၣ်က့ၤယပှၤကလုာ်လီၤနီၤ. အဃိန့ၣ် ပမ့ၢ်ကွၢ်မုၢ်မဆါတနံၤညါအံၤ တၢ်ဆၢကတီၢ်တုၤဝဲဘၣ်ဝဲ လၢပပှၤကလုာ်န့ၣ် ကဘၣ်ဟးဂူာ်ဟးဂီၤ, ကဘၣ်ဃ့ၢ်မှံဟးဖျိး, ကဘၣ်သံ ကြီသံကမီၣ်, ကဘၣ်သံ နးသံဖှီၣ် တုၤဒၣ်လဲာ်လၢတနီၤသွၣ်ခိၣ်တအိၣ်ဘၣ်. အဃိလီၤသးကညီၤဒိၣ်မး. ပမ့ၢ်က့ၤကွၢ်ထိၣ်တြီက့ၤ ပှၤထံပှၤကီၢ် ပှၤဝဲပှၤတၢ်သွၣ်ခိၣ်တဘ့ၣ်လဲၢ်န့ၣ်တဘ့ၣ်လဲၢ်ကဒီးနီၤ. ပဝဲပပှၤကညီဖိရဲအသွၣ်ခိၣ် မ့ၢ်အိၣ်ဘၣ်ဆၣ်သနာ်က့အမံၤတၢ်လီၤ. ကၢ်သိးယသဝီန့ၣ် တၢ်သွၣ်ခိၣ်န့ၣ် ပှၤကိးလၢဝၣ်တီၣ်ကျါ ဝၣ်တီၣ်ကျါန့ၣ် ပှၤလဲၤခူၣ်လီၤပှၤကညီတခူၣ်လီၤလီၤ. အနံၣ်တုၤလၢ 10 20 ဘျီ အဝဲဟီၣ်ခိၣ်န့ၣ်အိၣ်ပၢၤယုၢ်ကလးလီၤ. လၢတၢ်သွၣ်ခိၣ်လၢအလီၢ်လံၤတဘ့ၣ်န့ၣ် ကိးဒၣ်လၢပဟံၣ်ကျါ ကဲထီၣ်က့ၤပှၤစ့လီၢ်နၤပှဲၤလၢာ်လံ. အဃိန့ၣ် ပဝဲဒၣ်ပှၤကညီဖိအတၢ်စံၣ်စိၤတဲစိၤအံၤ ပမ့ၢ်လူၤကွၢ်က့ၤန့ၣ် လီၤမၢ်ဝဲတဆီတဆီ, ခီဖျိလၢပတပာ်သူၣ်ပာ်သးဒီး ပတပျီၢ်သူၣ်ပျီၢ်သး, ခီဖျိလၢပတၢ်သ့ၣ်ညါအိၣ် ပတၢ်ဆိကမိၣ်တအိၣ်ဘၣ်. ခီဖျိလၢပတၢ်သ့ၣ်ညါအိၣ် ပတၢ်ဆိကမိၣ်တအိၣ်ဘၣ်အဃိန့ၣ် ပတၢ်စဲၤခံန့ၢ်ဝဲ တဘိယူၢ်ဃီလီၤ. အဃိန့ၣ် ယသးအိၣ်ဒုးသ့ၣ်ညါက့ၤယပှၤကလုာ်ဒ်န့ၣ်လီၤ. အအံၤ မုၢ်မဆါတနံၤညါအံၤ လၢအပူၤဝံၤ မဟါဂီၤတလါ ယတဲတဘျီလံ, ပူလၢ်လၢ်ရွှေတဲဝဲဒ်လဲၣ် ယစံးဂၤအိၣ် နာ်က့ယတ ဝဲကဒုး ယစံးဂၤတၢ်အိၣ်ဒီဒူၣ်ဒီထၢ လက်နက်ကိုင်အဖွဲ့အစည်းက လက်နက်ချရမယ်။ လက်နက်မချရင် ဗုံးနဲ့ကြဲမယ်။ အဃိန့ၣ် တၢ်တခါအံၤန့ၣ် ယတဲတဘျီလံ, ဘၣ်ဃးလၢမင်းအောင်လှိုင် အဖွဲ့အစည်းတရၢန့ၣ် ရွေးထီၣ်ဝဲဒၣ် ပှၤကညီကီၢ်ခိၣ် ဒုသမ္မတလၢပှၤကညီမုၣ်တဂၤန့ၣ်န့ၣ် ဝံၤဒီးပာ်ထီၣ်ဝဲဒၣ် လၢ ပြည်နယ်ဝန်ကြီး ဘာသာရေးဝန်ကြီးဌာန န့ၣ် ပာ်ထီၣ်ဝဲဒၣ်လၢပှၤကညီပှိၢ်စ့ၢ်ကီးနီၤ, ပှိၢ်နာ်က့မ့ၢ်ပှၤကညီလီၤ ပာ်ထီၣ်ဝဲ, သနာ်က့တၢ် တမ့ၢ်လၢပတဲဆါစ့ၢ်ကီးဒုးတမ့ၢ်က့ဘၣ်, ပှၤပှိၢ်ဖိတရၢခီန့ၣ် အိၣ်ဝဲအါလၢပယီၤကျါဘျီဝဲ, ပယီၤနုာ်လီၤအိၣ်လၢအကျါခီမး ခီပညီန့ၣ် လၢခံဘျီအံၤဒီး ပယီၤသနူန့ၣ် ဒိၣ်ဘၢလုာ်ဘၢသ့ၣ်ဝဲဘျီ, အသ့ၣ်ဝဲန့ၣ် ဟူးတန့ၢ်အီၤလီၤဘၣ်ပိာ်ပှၤခံဒ်န့ၣ်, တမ့ၢ်အဝဲသ့ၣ်တၢ်ကမၣ်ဘၣ်မးနီၤ, နာ်က့န့ၣ် ယအဲၣ်ဒိးတဲယၤန့ၣ်, နာ်က့ယကတဲဒၣ်လၢပယီၤကျိာ်တဖျၢၣ်တဟါညါအံၤ, နီၢ်ကီၢ်ဒုးယတမိၣ်သးတဲဘၣ် အဃိန့ၣ် ယအဲၣ်ဒိးတဲပျီဝဲက့ၤပှၤကညီဖိသ့ၣ်တဖၣ်, သုတဲပယီၤမ့ၢ်တလီၤဘၣ်န့ၣ် လ့ၤတက့ၤ တဘၣ်တဲပယီၤ, သုကျိာ်အိၣ်, သုလံာ်သုလဲၢ်အိၣ်, သုတၢ်ဆဲးတၢ်လၤအိၣ်, ပာ်သုသူၣ်သုသးဒ်ပှၤတကလုာ်သိး, အအံၤတနီၤနီၤတဲပယီၤဒီးတလီၤတလးဒီး စးထီၣ်တၢ်လၢပယီၤကျိာ်, ယကွၢ်ဃီၤပှၤ ဆိကမိၣ်သးတူၢ်ဘျီၣ်ဝဲမဲာ်ချံဒိၣ်ကတၢၢ်တၢ်ခါန့ၣ်, တကဲလီၤသးယၤနီတစဲးဘၣ်. အဃိန့ၣ် ယကွၢ်ဃီၤပှၤတဘျးတဘျးလီၤယဲ, ပှၤကညီဖိမ့ၢ်ကတိၤတၢ်ဒီးယၤလၢပယီၤကျိာ်ဒီး ယကွၢ်မဲာ်တဘျးလီၤ. တမိၣ်သးကွၢ်မဲာ်အါဘျး, ကွၢ်မဲာ်အါဘျးတကဲထီၣ်ဘၣ်. အဃိန့ၣ် ယအဲၣ်ဒိးတဲပျီဘၣ်က့ၤပှၤကညီဖိ, ဘၣ်မတၤလဲၣ် ပလဲၤခီဖျိဘၣ် ပှၤကညီတနီၤနီၤ လဲၤအိၣ်ကၠိလၢခူလၢဝ့ၢ်ဟီ ဟးက့ၤဆဲးလဲၣ်သး လၢပှၤကလုာ်အကျါ, တဲပယီၤကျိာ်ဘၣ်, ဒီးပှၤပာ်ဒိၣ်ပာ်ကဲ, ဖျိထီၣ်ဃုတီၤနွံတီၤဘျီအါ, နုာ်လီၤမၤ KNU တၢ်ပၢၢ်ဆၢဒီး ထီၣ်ထံဃီလၢ တရူးလၢတြၢ်လၢပဒိၣ်လၢပပှၢ်လၢသုးခိၣ်သုးနၢ် အတကျၢၤသံတၢ်နီတမံၤ. အဃိန့ၣ် ယဲပှၤဆိကမိၣ်ဆံးယၤဒီး ယဆိကမိၣ်ဆံးဝဲက့လီၤ တၢ်လၢယၤန့ၣ် ပှၤမ့ၢ်ဆိကမိၣ်ယၤလၢလဲၤဘၢဒုး ယဆိကမိၣ်ပှၤလၢလဲၤဘၢလီၤ. ပှၤမ့ၢ်ဆိကမိၣ်ဒိၣ်ယၤအီၤဒုး ယတစဲးက့ဘၣ်. ဘၣ်မတၤလဲၣ်, ပကဲပှၤကညီဟီၣ်ခိၣ်ဖိအံၤ ပတၢ်လၢတၢ်ပှဲၤတအိၣ်နီတဂၤဘၣ်. ပဘၣ်လဲၤတၢ်လၢလဲၤဘၢလီၤ တၢ်ထဲသိးတုၤသိး. အဃိန့ၣ် ယအဲၣ်ဒိးဟ့ၣ်ဒိဟ့ၣ်တဲာ်က့ၤကန့ၣ်ကဲးလီၤ. အဃိန့ၣ် လၢအပူၤကွံာ် ပှၤလၢတဲပယီၤဘၣ်တရၢဖီ ပှၤပာ်ဒိၣ်ပာ်ကဲဝဲရး အဝဲန့ၣ် တၢ်တခါန့ၣ်န့ၣ် တၢ်ဒုးလၢအခုၣ် သွေးနော်စနစ် အောင်ဆန်း ဒါလီၤဝဲဒၣ် သွေးနော်စနစ် န့ၣ် တၢ်ဝဲန့ၣ် ဒီကရင်တွေဟာ ဖျာကျောပေါ်မှာ အေးအေးဆေးဆေး အပြီးပိုင်သတ်လိုက်မယ် အဃိန့ၣ် အောင်ဆန်း န့ၣ် မၤဃာ်ဝဲဒၣ်အတၢ်တရၢန့ၣ် ထဲန့ၣ်အပတီၢ်ညါ, အဃိန့ၣ် ပှၤကညီဖိသ့ၣ် သ့ၣ်ညါက့ၤအီၤ, အဃိန့ၣ် ခဲအံၤ ကလဲၤဒီးတၢ်ဂ့ၢ်ဆူညါတထံၣ် ဖဲပူၤကွံာ် 1 သီ 2 သီ စှၤကီးသီ ပ president ဖုနၢၤဒါလဲၤထီၣ် ရိဖှိၣ်က့ၤ ဟ့ၣ်ဂံၢ်ဟ့ၣ်ဘါက့ၤအ ထံဖိကီၢ်ဖိ တၢ်ဖျၢၣ်ဒီးယလဲၤဆီၣ်ဝဲယဲလၢအဝဲ လၢဘီကီးနီၤ, ဖဲဘၣ်န့ၣ် လဲၤထံၣ်လိာ်သးဒီး ယိၤခိၣ်ယိၤနၢ် ဖဲဘၣ်န့ၣ်ဒီးရဲၣ်ကျဲၤဝဲလၢဘီကီးန့ၣ်, အဃိန့ၣ် ဘၣ်ဃးလၢခိၣ်ဂီၤ တၢ်ဂ့ၢ်ပာ်ယံၤ လၢပပှၤကလုာ်အတၢ်မၤလဲၤ အတၢ်လဲၤထီၣ်က့ၤလီၤဒီးမၤ လဲၤကဲပှၤပျဲၢ်လဲၤဖံးလဲၤမၤ အဂီၢ်သ့ၣ်တဖၣ်ပၣ်ဃုာ်နီၤ, အဃိန့ၣ် လၢတၢ်ဂီၤခိၣ်အီၤဒီးပၣ်ဃုာ်, အဃိန့ၣ် တၢ်သ့ၣ်တဖၣ်အံၤန့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်တၢ်လၢအကၠီၤကဖီထီၣ်က့ၤပပှၤကလုာ်ဖးဒိၣ်တခါ, အဃိန့ၣ် ကၠီၣ်မဲာ်ကၠီၣ်နါပှၤကညီဖိသ့ၣ်နီၤ, ကတိၤတရီတပါတနီၤနီၤ ကတိၤတရီတပါ ဖးလဲၢ်တၢ် အကလုာ်ကလုာ်မျိုးမျိုး, သုးခိၣ်ကျၢၢ်နၢၤဒါတဂၤန့ၣ် အဂ့ၤဃိတအိၣ်နီတဘျီဘၣ်. နမ့ၢ်ကွၢ်လၢတၢ်မၤပျီအိၣ်ယါဒီး တမၤကမၣ်တၢ်နီတမံၤဘၣ်. ပတထံၣ်လၢမၤကမၣ်တၢ်နီတမံၤဘၣ်. လၢပယီၤ မီၢ်စိရိၤအပှၤ 25 ဂၤန့ၣ် အတၢ်ဂ့ၢ်န့ၣ်ဒီး အကတၢၢ်တသ့ကတၢၢ်တသ့ယံာ်ယံာ်, အဝဲသ့ၣ်န့ၣ်ဟးက့ၤ မၤဘၣ်ဒိက့ၤ ပပှၤကညီဖိအခွဲးယာ် ဖးဒိၣ်ညါနီၤ. အဃိန့ၣ် အခဲအံၤန့ၣ် ယကတဲဒ်လဲၣ်န့ၣ် ယကတဲတဘျီကဒီး, ဘၣ်မတၤလဲၣ် KNU ရဲန့ၣ် ပှၤဒုးအီၤဒုးလီၤပှီၤလံ, ထံၣ်လၢလီၤပှီၤလံနီၤ. ဘၣ်မတၤလဲၣ် ပှၤဒုးတံၢ်ဒီးလၢငါ ပှၤဒုးတံၢ်ဒီးမတၤဒုးဒီး မူးယစ်ဆေးဝါး ပှၤဒုးတံၢ်ဒီး ငွေလိမ်ဂိုဏ်း ပှၤဒုးတံၢ်ဒီးဝဲကဒုန့ၣ်, အဃိန့ၣ် အသုတၢ်အံၤ ကကဲထီၣ်က့ၤ criminal ဒီး ပှၤမၤသံမၤပျီတၢ် ကကဲထီၣ်က့ၤသးလၢတၢ်တပာ်န့ၣ်လီၤ. အဃိန့ၣ် KNU ဒုးကဘၣ်ပျီသးဖးနးလံနီၤ. အခဲအံၤန့ၣ် KNU န့ၣ် လဲၤလၢန့ၣ်အခိၣ်ထံးဒီးလ့, ဟးက့ၤလၢ ဟးဂုၤလီၢ်ခံအီၤ တၢ်ဆူၣ်ခဲဘၢအီၤ အဃိန့ၣ် KNU န့ၣ် ယူၤဝဲယူၤဝီၤ ကၠီၣ်ဝဲတဘၣ်လၢၤဘၣ်ဒုး ကလီၤမၢ်တၢ်တၢ်လီၤနီၤ. KNU မ့မ့ၢ်အတၢ်လဲၤကျဲပိာ်စးဝဲအံၤ ဆူမဲာ်ညါ 3 နံၣ်တအိၣ်ဘၣ်နီၤ. ဖုကစၢၢ်ကသးမၣ်န့ၣ်သု, KNU မ့ၢ်တနာ်ဖုကစၢၢ်ခိၣ်ခိးကွၢ်, KNU မ့မ့ၢ်အတၢ်လဲၤကျဲပိာ်စးဝဲ ဆူမဲာ်ညါ 3 နံၣ်တအိၣ်ဘၣ်. အဝဲန့ၣ် နကနၢ်ဟူဘၣ်က့ၤထဲအမံၤလီၤ. အပှၤ နတထံၣ်လၢၤဘၣ်. ဘၣ်မတၤလဲၣ်, ပကီၢ်ခိၣ်စီၤဘၣ်အူကၠံ ဒါလီၤပာ်ဝဲကျဲသနူန့ၣ်ဒီး ကွဲးတဆၣ်ဘၣ်ဝဲဒၣ်န့ၣ် တၢ်ကရၢကရိတဖုလၢ ကမျၢၢ်မ့ၢ်တပိာ်ခံဒီး ကမျၢၢ်မ့ၢ်တထီၣ်ခးဘၣ်န့ၣ် အတၢ်လဲၤထီၣ်လဲၤထီတအိၣ်ဘၣ်, ဂုၤက့ၤလီၢ်ခံကယီကယီဒီးလီၤမၢ်ဟးဂီၤဝံၤလီၤ. အဝဲန့ၣ်ပဘၣ်သ့ၣ်ညါနီၤ. အဃိန့ၣ် တၢ်ခဲလၢာ်န့ၣ် အဓိကန့ၣ် ကမျၢၢ်, နမ့ၢ်အီၤလဲၤနာ်က့ နခိးကွၢ်နီၤ, ဂဲၤဝဲတယံာ်ဘၣ်. အတၢ်စုနၢ်သၢဘိဒီး မ့ၢ်တက့ၤဖီၣ်လီၤက့ၤစုဒီးသ့ၣ်ဝဲဘၣ်န့ၣ် နပှၤတကျါအံၤ အဘီမုၢ်လီၤတဲာ်ဆှံလီၤ. သနာ်က့ပှၤရဲၣ်န့ၣ် ကၠီၣ်မဲာ်ကၠီၣ်နါ, ဒ်သိးအဘီမုၢ်သုတလီၤတဲာ်တဂ့ၤဒုး ကက့ၤဖီၣ်လီၤက့ၤစုဒုး အလၢ်လၢ်အိၣ်လီၤ. တၢ်တရၢန့ၣ်ဒုး နဒဲဟီၣ်ခိၣ်မ့ၢ်လွဲလွဲလီၤ, မ့ၢ်န ယတၢ်ကတိၤန့ၣ် သုဒဲတလွဲဘၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ထံဖိကီၢ်ဖိ ပလီၢ်သူၣ်ပလီၢ်သး, ဝံဖုနဒါလဲၤထီၣ်ဝဲဒၣ်လၢဘီကီးမဟါဂီၤန့ၣ် ယထံၣ်လၢပှၤကွဲးဝဲလံာ်တဘ့ၣ်ယဖး, တဖးထီညါယစံးဂၤအိၣ်နာ်က့ ယတကွၢ်ကဒါက့ၤလၢၤဘၣ်. အဝဲဒၣ်ပှၤတဂၤန့ၣ် ကွဲးတၢ်ခီဒုး ကွဲးဝဲလၢအဂ့ၢ်လၢမုာ်လီၤ. ဘၣ်ဆၣ်သနာ်က့ အဂ့ၢ်မုာ်နာ်က့ ကဲထီၣ်တၢ်လီၤဖးတခါအံၤ. အဃိန့ၣ် ယအဲၣ်ဒိးရှင်းကဒါက့ၤတၢ်ဂ့ၢ်ဝဲန့ၣ်တခါ ယကတဲလၢပယီၤကျိာ်လီၤ. ကျွန်တော်တို့ ကော်သူးလေနိုင်ငံ ကြေညာတာ အဲ့ဒါ ကော်သူးလေနိုင်ငံ အသစ်မဟုတ်ဘူးနော်။ ဟိုးအဘိုးအဘွားခေတ်ဆက်ဆက်တုန်းက ကော်သူးလေက ကော်သူးလေပဲနော်။ အင်္ဂလိပ်ခေတ်တုန်းကလည်း ကော်သူးလေနိုင်ငံကို အဘိုးအဘွားတွေ ခေါင်းဆောင်တွေ တောင်းတယ်။ ဒါပေမဲ့ အင်္ဂလိပ်ကတော့ သူတို့တွေက ဖက်ဒရယ်မဟုတ်ရင် သူကမပေးချင်ဘူး အဲ့လို။ ကျွန်တော်တို့ကရင် ခေါင်းဆောင်တွေကျတော့ သီးသန့် ကရင်နိုင်ငံ သီးသန့် တစ်နိုင်ငံနေချင်တယ်။ ဗမာနဲ့ မနေချင်ဘူးနော်။ မနေချင်တာမဟုတ်ဘူး။ စတူတွဲလုပ်တာ မလုပ်ချင်လို့ သီးသီးသန့်သန့် ကျွန်တော်တို့ကိုယ်ပိုင်နိုင်ငံနေချင်တယ်။ ဒါပေမဲ့ အင်္ဂလိပ်ကတော့မပေးဘူး အဲ့လိုတော့။ အဲ့ဒါက အောင်ဆန်းသိသွားတယ်။ အောင်ဆန်းသိသွားတော့ သူသွားတောင်းတာကို တိုင်းပြည်သွားတောင်းတဲ့အခါမှာကျတော့ အင်္ဂလိပ်တွေမေးတာပေါ့။ မင်းတို့နိုင်ငံတွေက လူမျိုးစုတွေများတယ်။ နင်နိုင်ငံလာတောင်းတာ လူမျိုးစုတွေပါကုန်ပြီလား။ ပါကုန်ပြီတဲ့။ ဒါပေမဲ့ သူသွားတဲ့အချိန်မှာကျတော့ ကရင်မပါဘူး။ ကရင်မပါတော့ ကရင် နင်ပြောတာပါကုန်ပြီ အခုက ကရင်မပါဘူး နင့်ဥစ္စာ။ ကရင်က ကျွန်တော်တို့သူငယ်ချင်းပဲ လုပ်ဖော်ကိုင်ဖက်ပဲ ပြန်ပြောယူလို့ရတယ် အေးဆေးပဲ ဘယ်ဟုတ်မလဲ သွားညာတာသက်သက်ပဲနော် ဒါလိမ်တာ အဲ့ဒီခေတ်အဲ့ဒီခါမှာလိမ်တာ အခုထိလိမ်နေတုန်းပဲနော်။ ကျွန်တော်ပြောမယ်အခုနော် ဧရာဝတီတိုင်း တချို့တွေက comment မှာ အဖိုးနဒါ ပါကောက်မှာ လူထုတွေ လူထုဟောပြောပွဲတွေ သွားလုပ်နေတယ်။ လူထုရှင်းလင်းပွဲပေါ့ဗျာ။ လူထုရှင်းလင်းပွဲမှာ သွားပြော သွားဟောတဲ့အခါကျတော့ Facebook မှာ လူများတင်တယ်။ ဟိုလူတစ်ယောက်က သူရေးတယ် စာရေးတယ်။ ဧရာဝတီတိုင်းမှာ ကော်သူးလေနိုင်ငံသား ID ကတ် တစ်စောင်မှာ ဘတ်ငွေ 5000 တဲ့။ အဲ့ဒါက သူကဘယ်ကသွားရလဲနော်။ ရှင်းရှင်းပဲ ကျွန်တော်တို့လုပ်တာနော်။ ရွာသူရွာသားတွေ တတ်နိုင်ရင်နော် ထိုင်းနိုင်ငံမှာ အလုပ်လာလုပ်တဲ့လူကျတော့ တစ်ယောက် 300 ပေါ့ ပိုက်ဆံရှိ တစ်ယောက် 300 မရှိ နယ်စပ်မှာကျတော့ 150 ပေါ့။ အတွင်းမှာကျတော့ ပေးချင်ပေး မပေးချင်လည်းရတယ် ရပ်ပေးတယ်နော်။ ဧရာဝတီတိုင်းရော သာယာဝတီတိုင်းရော ကျွန်တော်တို့ကရင်ရှိတယ် ဒီနေရာမှာ။ ဟိုးအဘိုးအဘွားခေတ်တုန်းက ဗမာလူမျိုးတွေ မလုယူတုန်းကတော့ အဲ့ဒီနယ်မြေမှာ ကျွန်တော်တို့ကရင် ကရင်သက်သက်ပဲ။ ပြောလို့နိုင်တယ်နော်။ ဒါပေမဲ့ တစ်ခု ရှင်းရှင်းပြောမယ်နော်။ တစ်ခု ရှင်းရှင်းပြောမယ်။ နားထောင်ကောင်းရင် နားထောင်၊ နားထောင်မကောင်းရင် ကျော်သွား၊ ဘာမှမဖြစ်ဘူး။ ကျွန်တော်တို့ ကော်သူးလေနိုင်ငံ ကြေညာတာက လူမျိုးရေး ဘာသာရေး အတန်းစားနော်၊ လူမျိုးလည်း မရွေးဘူး၊ ဘာသာလည်း မရွေးဘူးနော်၊ အတန်းစားလည်း မရွေးဘူး၊ မှတ်ကြားလည်း မရွေးဘူး။ လေးချက်နော်၊ မရွေးဘူး။ အကုန်လုံး လက်ခံတယ်။ ကော်သူးလေနိုင်ငံသား၊ ကော်သူးလေနိုင်ငံသားဖြစ်ခွင့် အကုန်လုံး လက်ခံတယ်နော်။ လူမျိုးခွဲခြား ဘာခွဲခြား ကျွန်တော်တို့ မလိုလားဘူး။ ကော်သူးလေနိုင်ငံ ကြေညာတာ မအလ သွားတိုက်ဖို့လည်း ကြေညာတာ မဟုတ်ဘူးနော်။ KNU သွားတိုက်ဖို့လည်း ကြေညာတာ မဟုတ်ဘူး။ DKBA သွားတိုက်ဖို့လည်း ကြေညာတာ မဟုတ်ဘူး။ BGF သွားတိုက်ဖို့လည်း ကြေညာတာ မဟုတ်ဘူး။ ဒါပေမဲ့ ကိုယ့်ကို လူများလာတိုက်ရင် ကိုယ်ခုခံရမယ်။ ဒါပဲရှိတယ်။ ရှင်းလား။ ကျွန်တော်ပြောတဲ့စကား ရှင်းလားလို့ အဲ့ဒီမှာ comment မှာ ရေးလိုက်နော်။ ရှင်း မရှင်းရေး။ ကျွန်တော်ကရင်တွေက သီးသီးသန့်သန့် နေချင်တယ်။ ဒါပေမဲ့ ဖဆပလအစိုးရ လုပ်ဖော်ကိုင်ဖက်က တော်တော်လေး အောက်ကျသွားတယ်နော်။ အဲ့ဒီနိုင်ငံရေးကတော့ ပြောရမယ်ဆိုရင် တနေကုန်မကုန်ဘူးလေနော်။ တော်တော်အောက်တန်းကျတယ်။ လူမျိုးက သူက လူမျိုးတိုင်းမှာ သူ့လက်အောက်မှာ အဲ့လိုရှိရမယ်။ ဒါပေမဲ့ အနှစ် 70 ကျော်က သူအုပ်လို့ရလား။ မရဘူး။ ကရင်လည်းသေသေ၊ ဗမာလည်းသေသေ၊ မရဘူးနော်။ ငြိမ်းချမ်းရေးဆိုတာ လက်နက်ဝမှာ၊ လက်နက်ပြောင်းဝမှာ ရှင်းလို့မရဘူးနော်။ အဲ့ဒါ လက်နက်ကိုင်အဖွဲ့တွေ သတိထားကြပါလို့ ပြောကြားချင်တယ်။ အဓိကကျတော့ မင်းအောင်လှိုင်ပေါ့ကွာ။ အခုက မင်းအောင်လှိုင်က KNU ကို သုံးချတာ။ KNU ကို သုံးချပြီးတော့ ကျွန်တော် KTLA ကို နည်းမျိုးစုံနဲ့ တိုက်တယ်နော်။ Social media မှာလည်း တိုက်တယ်။ နောက်ပြီးတော့ ချော့ပြီး ဖမ်းတာလည်း တိုက်တယ်။ ဒီအပြတ်တိုက်တာလည်း တိုက်တယ်နော်။ ကရင်ကတုံးကအတွေကျတော့ မင်းအောင်လှိုင် အလုပ်လုပ်တာပေါ့။ ပြောရမယ်ဆိုရင် ပြောရင်လည်း သူတို့နားထောင်မကောင်းဘူး။ မင်းအောင်လှိုင် အလုပ်မလုပ်ဘူး။ မင်းအောင်လှိုင် အမြဲပဲ ငါတို့သတ်တယ်၊ ငါတို့ ကျွန်တော်သိပါတယ် အဲ့ဒါနော်။ သူတို့ NCA သွားထိုးတော့က ပစ်ခတ်ရပ်စဲရကုန်ပြီ။ အကုန်လုံးထိုးထားတယ်။ တပ်မတော်တစ်ခုတည်းသောပါ ထိုးလိုက်တယ်။ ဒါပေမဲ့ သူ့လူက သူ့ကို နောက်မလိုက်လို့ သူတို့လည်း အခက်အခဲကြုံနေတာနော်။ ရှင်းရှင်းပဲနော်။ အခုလည်း အဲ့လိုပဲနော်။ ဘုရားသခင် ခွင့်မပေးဘူးဗျ။ ခင်ဗျားတို့အလုပ်တွေကနော်။ ကော်သူးလေနိုင်ငံ၊ ကော်သူးလေနိုင်ငံ ရှိကိုရှိရမယ်။ ဘုရားသခင်ခွင့်ပေးလို့ရှိရင် ကရင်ဟာ အမျိုးပြုတ်တာကြာပြီနော်။ အနှစ် 70 တောင်မကူး ပြုတ်တာကြာပြီ။ ဘုရားသခင်ခွင့်မပေးလို့ ကရင်တွေက အမျိုးမပြုတ်လည်းမပြုတ်ဘူး။ ဒီကမ္ဘာပေါ်မှာပွားလာတာနော်။ နားနေတယ်။ ဒါကြောင့်သတိထားကြပါ။ ကရင်လည်းသတိထားကြပါ။ ဗမာလည်းသတိထားကြပါ။ အကုန်လုံးလက်နက်ကိုင်အဖွဲ့တွေသတိထားကြပါ။ ကျွန်တော်ကော်သူးလေနိုင်ငံကြေညာပြီးနောက်ပိုင်းမှာ ကျွန်တော်ဘာမှမကြောက်ဘူး။ ကျွန်တော်ဘာမှမကြောက်ဘူး။ ဘာမှမစိုးရိမ်ဘူးနော်။ စိုးရိမ်စရာမှမရှိပဲ။ ကြေညာလိုက်ပြီးပြီလေ။ ဟို 1949 တုန်းကလည်းတစ်ခါကြေညာတယ်။ ကြေညာပြီးတော့ ကော့ခိစောဘဦးကြီးကျသွားပြီးနောက်ပိုင်းမှာ အဲ့ဒီလူကြီးတွေက ဘာလူကြီးလဲမသိဘူး။ ကော်သူးလေက သူကမပြောရဲတော့ဘူး။ 56 မှာ မူ policy ပြုပြင်လိုက်တယ်။ ဒီမိုကရေစီနဲ့ပြင်လိုက်တယ်။ အဲ့ဒါ အကြောက်တရားတွေနော်။ အကြောက်တရားများလို့ အခုထိကျွန်တော်တို့ကရင်ကခံနေရတာ။ ပြောရမယ်ဆို စောက်သုံးမကျဘူးပေါ့ဗျာနော်။ စောက်သုံးမကျလို့ နည်းနည်းနောက်ကျလာတာ။ အခုကတော့ ပိုပြီးစောက်သုံးမကျတာ။ NCA လုပ်ပြီးနောက်ပိုင်းမှာ ကျွန်တော်ကရင်က တချို့တွေက စားစရာနေစရာတော့ရှိတယ်။ စားလောက်ရုံတော့ရှိတယ်။ တချို့တွေကတော့ ဒုက္ခရောက်တယ်။ ဘာဖြစ်လို့ဒုက္ခရောက်လဲ။ မြေကြီးတွေက ကျုံးဝိုင်းတွေကလူများရောင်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 းတာ ဟိုတလောက်ကုန်နေပြီနော်။ အဲ့လိုဖြစ်သွားတယ်။ အခုက သတ္တုတွင်းဌာနတွေကလည်း ရောင်းစားနေတာနော်။ KNU ခေါင်းဆောင်တွေ KNU ခေါင်းဆောင်အလုပ်တွေ အဲ့ဒါ ဒါပေမဲ့လူများလား မများပါဘူး။ လူနည်းနည်းပဲ။ အကြီးအကဲ သုံးလေးငါးဆယ်ယောက်ပဲ အဲ့ဒီ မအလအလုပ်လုပ်တာနော်။ နောက်ပြီးတော့ KNU က ဘာဖြစ်လို့အဲ့လိုကျွန်တော်ပြောရဲတာလဲနော်။ မန်းငြိမ်းမောင်က မင်းအောင်လှိုင်သူလျှိုပါ။ ကျွန်တော်ပြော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 နေတယ်။ နောက်ပိုင်းမှာသူ ဘက်ကရင်မှာသွားပြန်နေလိုက်တယ်။ နုတ်ထွက်လိုက်ပြီ ဘာညာ ကွီးကွာနဲ့ ဘက်ကရင်မှာပြန်တယ်။ ဘက်ကရင်မှာမနေဘူး။ ဓာတ်ပုံမှာခဏခဏတွေ့တယ်။ မင်းအောင်လှိုင်နဲ့ တွဲလုပ်နေတာ။ ဒါကြောင့် အဲ့ဒီကောင်က သူ့ကိုမင်းအောင်လှိုင်ကြိုးကိုင်တယ်။ သူကလည်း နောက်ထပ်တစ်ဆင့် KNU ကြိုးကိုသူကိုင်တယ်။ သူဆွဲထားတာပေါ့။ သူပြောနေတာပဲ။ ကျွန်တော်ပြန်လာတာအဆင်ပြေလို့ရှိရင် ကျွန်တော်ပြန်လာတာအဆင်ပြေလို့ရှိရင် ကျွန်တော့်သူငယ်ချင်းတွေအများကြီးပြန်လာမယ်။ အဲ့ဒါ ဘယ်သူ့စကားလဲ။ မန်းငြိမ်းမောင်စကားနော်။ ကျွန်တော့်ဦးနှောက်ထဲမှာအမြဲပဲရှိနေတယ်။ ဒါကြောင့် ကျွန်တော်ကရင်တွေက သတိကြီးကြီးထားဖို့လိုပါပြီနော်။ နောက်ပြီးတော့လည်း ဗမာ generation တွေပေါ့၊ ဗမာလူငယ်တွေပေါ့၊ သတိထားဖို့လိုတယ်။ မျက်စိရှိတယ်၊ ဦးနှောက်ရှိတယ်။ ဘယ်သူဘယ်ဝါ အလုပ်လုပ်တာ မှန်ကန်လား မမှန်ကန်လား ကြည့်။ တပ်မဟာ 6 မှာ သုံးလေးငါးရာ ခြောက်ရာ တစ်ထောင်လောက်တော့ ကုန်ပြီထင်တယ်နော်။ လက်သုံးချောင်း ဂီၤလ့ၤဗျူဟာတောင်မှ နှစ်ရာသုံးရာ ကျသွားတော့ ကရင်တော့ ဘယ်လောက်ပါတယ်တော့ မသိဘူးနော်။ ကျွန်တော်ထင်တာတော့ မနည်းမနောဘူးနော်။ ဗမာလက်သုံးချောင်းစစ်သားတွေ 100 150 လောက်ပါတော့ ကရင်တော့ သုံးလေးငါးဆယ်တော့ ပါမယ်ထင်တယ်နော်။ အဲ့ဒါ သတိထားဖို့ အရေးကြီးတယ်။ ကျွန်တော်တို့ကတော့ လူများပြောတာ ဟုတ်တယ်။ KTLA က စစ်မတိုက်ဘူး ဘာညာကွီကွ ပြောပါစေ။ ကျွန်တော်တို့က လူများကို ရန်မစဘူးလေ။ ဒါပေမဲ့ ကျွန်တော်တို့ လာမတိုက်နဲ့၊ လာရန်မစနဲ့နော်။ လာရန်စရင် ကျွန်တော် ခုခံရမယ်။ ကျွန်တော်တို့အဖွဲ့တွေ ခုခံရမယ်။ ဒါပဲရှိတယ်။ တိုင်းပြည် ကြေညာလိုက်ပြီလေ။ လူများသွားတိုက်တာ ဘာညာကွီကွဆိုရင် အဲ့ဒါ ပြဿနာ မကောင်းဘူးနော်။ အဃိန့ၣ် ယအဲၣ်ဒိးတဲက့ၤလၢပှၤကညီလီၤ. ပဝဲ KTLA ဖိသ့ၣ်တဖၣ် ပျီသူပျီသး, ပှၤမ့ၢ်ကိးဒုးသးသုတၢ်န့ၣ် တလိၣ်သုလဲၤဘၣ်, တလိၣ်သုလဲၤဘၣ်လံကံ, ခိးလၢပှၤကဟဲဒုးသု, ပှၤမ့ၢ်ဟဲဒုးသုဒုး သုဘၣ်မၤ, သုမ့ၢ်လဲၤမၤဆိပှၤဒုး တၢ်လၢထံကီၢ်တဘ့ၣ်ဒီးတဘ့ၣ် တုၤလၢနမၤပှၤဘျီပှၤမၤနၤလီၤ. အဃိန့ၣ် သုးက့လွံၢ်ဂ့ၤ သုးက့ဃုဂ့ၤ သုးက့ကိးဘ့ၣ်ဒဲး ယအဲၣ်ဒိးတဲ မ့ၢ်ပှၤမ့ၢ်ဟဲမၤပှၤဒုး ပဘၣ်ခီၣ်ဆၢလီၤ. အဃိန့ၣ် KTLA ဘဲးတစံး ဖဲဆၢကတီၢ်မုၢ်မဆါတနံၤညါကိးပူၤန့ၣ် ယအဲၣ်ဒိးထံၣ်လၢတၢ်ဒုးပျီဘၣ်, လၢလဲၤခးပယီၤ, ပယီၤမ့ၢ်ဟဲခးအီၤဒုးထီထီၣ် ဘဲးတစံး ဘၣ်ခီၣ်ဆၢ တၢ်ပှၤခးနၤဒီး မ့မ့ၢ်ပှၤအိၣ်လၢပှၤလီၢ်န့ၣ် အိၣ်ပာ်စၢၤဒၣ်ဝဲ, လီၢ်ခံကတၢၢ်န့ၣ် အိၣ်ဝဲတသ့ဘၣ်ကဘၣ်က့ၤလီၤ. လၢတၢ်ပျံၤတၢ်ဖုးဖီခိၣ်န့ၣ် က့ၤတံၢ်တုၤလၢပျ့မနါန့ၣ် ပှၤသးပှၢ်တဲစိၤဘၣ်ဝဲ ဆိၣ်နၤချုးထံၣ် နဝဲၢ်နမိၢ်ဧါန့ၣ် န့ၣ်မ့ၢ်လိၤလီၤ. က့ၤတံၢ်တုၤလၢပျ့မနါန့ၣ် လၢနေပြည်တော်ခဲအံၤန့ၣ် တၢ်လၢနေပြည်တော်န့ၣ် လၢညါပျ့မနါမး အဃိန့ၣ် အဃိန့ၣ် တၢ်စံၣ်စိၤတဲစိၤအိၣ်ပာ်ဝဲ. အဃိန့ၣ် ယအဲၣ်ဒိးတဲဟူဘၣ်က့ၤပှၤကလုာ် ထံဖိကီၢ်ဖိ KNU နာ်က့ သုမ့ၢ်ဘၣ်ခးဆိအီၤခးတဂ့ၤ. မ့ၢ်ခး မ့ၢ်လဲၤခးသုဒုး ခးပူၤပူၤအီၤ. မ့ၢ်သ့ၣ်ညါ သုမ့ၢ်သ့ၣ်ညါလၢလူၤမၤသုလံဘျီဒုး အဝဲန့ၣ်သုမံခ့တသ့လၢၤဘၣ်. ကၢ်သိးသုးခိၣ်အဲၣ်ခွံ အတၢ်လီၢ်န့ၣ် မံခ့ဝဲတသ့လၢၤဘၣ်. အဝဲန့ၣ်ဘၣ်ဒွံးလီၤ, ဒွံးအီၤ, တကမၣ်ဘၣ်, တမ့ၢ်တၢ်ကမၣ်ဘၣ်. နအိၣ်လၢနလီၢ်, ပှၤတအိၣ်လၢပှၤလီၢ်ဘၣ်ဒုး အဝဲန့ၣ်ဒုး တမ့ၢ်သုးခိၣ်အဲၣ်ခွံတၢ်ကမၣ်နီတစဲးဘၣ်, ဆဲးထူ, သီခါဖီဝါကလူဝဲန့ၣ် ပၢၤအီၤ, သံဒၣ်ဝဲ, ပှၤကမျၢၢ်မ့ၢ်ကိးပသူဒၣ်ဝဲ, ပှၤကလုာ်ကဒဲကဒဲခးလိာ်သး, လၢ DKBA ကၠိန့ၣ် ပကုာ်ဘျဲလံ ကၠီအ့တရံးတကီၢ်အူထီၣ်ကလံၤ ယကနၣ်တဝၣ်ယနၢ်လီၤ. ယဝၣ်လီၤ ယထၢထီၣ်ယပှၤဖိ သုးယဲၢ်တယဲၢ်လၢ နၢ်ဘၣ်တ့ၢ်န့ၣ် တၢ်ပ့ၢ်ထီၣ်လွဲၢ် ဒီးရီၢ်ဖဲဘၣ်န့ၣ်လီၤမး. တဖျဲးနီတဂၤမးလဲၣ်. အဃိန့ၣ် ပှၤကညီဖိန့ၣ် ယဲယမ့ၢ်တဲလိၤလိၤ ပှၤကညီဖိန့ၣ် ယမၤသံမုာ်န့ၢ်ပယီၤ, ပယီၤန့ၣ်ဆှါ, ပယီၤန့ၣ်ဒူလၢဆှါယါ, ပှၤကညီဖိယါမုာ်သံအဃိန့ၣ် နမၤမုာ်ဘၣ်. အအံၤ နၢ်ဟူလၢပှၤပာ်လီၤကၠီၤမူဂ့ၤတၢ်ကလုၢ် မခဲအံၤကၠိ တၢ်တခါန့ၣ် လၢညါဒုး ပှၤမ့ၢ်တဲလီၤသးမခဲအံၤကၠိန့ၣ် အါလၢကၠိလီၤနၤ. ယကထံၣ်လၢအကျၢၤတအိၣ်နီတဂၤဘၣ်, အါလၢကၠိလီၤ. မ့ၢ်တကျၢၤဘၣ်ကါတဝံၤလီၤဒီး ပှၤမၢယါန့ၣ်တရၢန့ၣ်နၤ, မ့ၢ်ဖုကစၢၢ်ဒုးဖးစဲးညါတၢ်တရၢန့ၣ် တၢ်ပှၤမၢဒီး တၢ်လၢကဆီဒူန့ၣ်အိၣ်ဒီးအကွါပှၤသးပှၢ်တဲဝဲ ကဆီဒူတရၢန့ၣ် ယကဟ့ၣ်သုတဘိဒိဘိကိးဖိလီၤ. လၢညါပကိးဖးဘှါဖးဘှါန့ၣ် ပှၤကွၢ်န့ၣ် ဖးကၠီၤဖ့နီၣ်တခြဲးငဲၤဖိ ဃဲၤဃဲၤဖိ အိၣ်လၢသံၣ်ဝါပူၤန့ၣ် ဖးကၠီၤဖ့လဲၤကိးထီၣ်ဖးဘှါန့ၣ် ဟဲက့ၤတထံၣ်နုာ်နၢ် သ့ၣ်ဘျ့ဝၣ်ဘျ့ ထံၣ်ဒီး ဖးကၠီၤဖ့ဆဲးလီၤအမဲဒီးဟီၣ်ခိၣ်န့ၣ်စူၤလီၤ အဝဲတဂၤဒုးထီၣ်ဃဲၤ အဃိန့ၣ် တၢ်လၢကဆီဒူန့ၣ်အိၣ်ဒီးကွါလီၤ. သူၣ်ဂဲၤတဂ့ၤ, ကလိလိနကသူၣ်ဂဲၤန့ၣ် မၤဃူမၤဖိးလီၤဆိသုသး, သုးခိၣ်အဲၣ်ခွံန့ၣ် ပှၤမ့ၢ်ကိးလၢတမျၢ်နာ်က့ တတမျၢ်တၢ်ဒ်သိးဒီးသုဒံးဘၣ်. KNU တမျၢ်တၢ်အံၤ ယတတဲဂ့ၢ်ဘၣ်နီၤ, ယမ့ၢ်တဲဂ့ၢ်န့ၣ် လီၤသးဘၣ်အၢသံလီၤ. လၢညါပှၤတမျၢ်တၢ် ကလုာ်ဒူၣ်ကီၢ်ဆၣ်ဝဲန့ၣ် ပှၤလၢအမံၤဒိၣ်မတၤလဲၣ်, အိၣ်ဝဲဒၣ်ဖါတံၢ်ဖါခးဒီးဖါတံၢ်သးစ့ခံဂၤ, အပှၤဖိန့ၣ်လဲၤလီၤဝဲလၢ line တကူတရူၢ်မတၤန့ၣ် အပှၤဖိလဲၤလဲၤ လၢပြူၢ်ခံမတၤရၢန့ၣ်, ပှၤသ့ၣ်ညါတၢ်လၢဖုကစၢၢ် ဟီၣ်ကဝီၤသ့ၣ်တဖၣ်န့ၣ် ပှၤကညီဖိတမျၢ်တၢ်ဒီဒီတဝီ, တၢ်မၤပတတဲဘၣ်နီၤ, ဘၣ်မနုၤလၢတမျၢ်တၢ်လဲၣ်, အခိၣ်နၢ်ဆီၣ်န့ၢ်အီၤ, ခိၣ်နၢ်ဟ့ၣ်လီၤကျိ အဃိန့ၣ်လၢညါဖါတံၢ်သုးမုၢ်ဟဲဖီၣ်ဒူယ့မူခါလဲၤလီၤတီၢ်ပာ်ကူၣ် ပှၤအံၤဖဲ ဒီဒီတဝီ, အန့ၣ်မုၢ်ဂၤမတၤလီၤ, ပှၤကညီဖိယၤ, ဟီၣ်စၢၤထီၣ် 20 30 တီတယူၤ အဃိန့ၣ် ပတအဲၣ်ဒိးတဲဘၣ်, အခဲအံၤနာ်က့ ယကနဲၣ်သုအဘိၣ်ကတၢၢ် ဖဲထးလီၢ်မဟါဂီၤအံၤ, အဲၣ်စ့ဝါနုာ်လီၤထးလီၢ်န့ၣ်, ဟံးပှၤတၢ်ဖိတၢ်လံၤလၢတုၤစှၤပှၤတဲ အဃိန့ၣ် တၢ်ဒုးပှၤတဒုးဝဲဒ်န့ၣ်ဘၣ်. အဃိန့ၣ် ပတမိၣ်သးတဲဘၣ်, တၢ်ဘၣ်အၢန့ၣ် ပတမိၣ်သးတဲဘၣ်အၢလီၤပသးလၢၤဘၣ်. သနာ်က့တဘျီဃီဒုး ဘၣ်တဲ, ဘၣ်ဟ့ၣ်ပလီၢ်က့ၤမး, ဘၣ်မတၤလဲၣ် ဝံၤဒီး ကိးဝဲဒၣ် ဖုနၢၤဒါလၢ ငွေလီကဲ အခိၣ်, ယၤနာ်က့ပှၤကိးလၢ ငွေလီကဲခိၣ်ယလီၤမး, ယထံၣ်လၢပှၤတဂၤဆဲးန့ၢ်ယယီၢ် ကံၣ်ဃ့ပာ်ကၠါဒီတဂၤ, ဖုကစၢၢ်တဆဲးယီၢ်ဘၣ်အံၤ ဖုကစၢၢ်ပျးသု တတိၢ်တမၤဘၣ်အၢသးဘၣ်, ဘၣ်ဃးလၢ တၢ်ဘၣ်အၢန့ၣ်လ့ၤတက့ၤအံၤ သုထံၣ်ဧါ, ဖုကစၢၢ်သးနါဘၣ်ဝါပိၢ်အံၤ သုထံၣ်ဧါ, တၢ်တအိၣ်နီတမံၤ တမၤဘၣ်အၢသးဘၣ်. အဃိန့ၣ် ဟးမၤဘၣ်အၢထီၣ်တၢ်သ့မး, ဒီးတဲဝဲဒၣ်လၢ ကွဲးလီၤပျးဝဲ အဝဲသုးခိၣ်ကီၢ်ချၢ mafia နီၤ, mafia ဝ့လ့ ကိးဖုကစၢၢ်တဲဝဲ, သုမ့ၢ်နာ်တယူၤသံတဘၢဘၢန့ၣ် ဖုကစၢၢ်တအိးထီၣ် တၢ်လံၣ်တၢ်လီအဂၤနီတဘျီဘၣ်နီၤ. ပှၤအိးထီၣ်တၢ်လံၣ်တၢ်လီအဂၤန့ၣ်အိၣ်ဒၣ် အဝဲဘီကၠီၣ်ဟဲဒီးအပှၤဖိသ့ၣ်တဖၣ်နီၤ, အပှၤညၣ်အုၣ်ဃာ် ညၣ်အုၣ်ဝါ ညၣ်အုၣ်သူဧါ တဖၣ်န့ၣ် မ့ၢ်သီသံခိၣ်ခဲဘ့ဧါ, မ့ၢ်ပှၤဟီၣ်ခိၣ်ခဲဘ့ယၤ, မ့ၢ်မတၤဒုးခဲဘ့လဲၣ်, ခဲဖ့လဲၣ်လဲၣ်လီၤ. ယံာ်လၢကဘၣ်က့ၤလၢခဲဘ့ဒီးဒုး, ယညၣ်အုၣ်ဝါတဂၤ ယန့ၢ်လၢခဲဘ့အီၤ, တမ့ၢ်လၢခဲဖ့လၢၤဘၣ်. အဃိန့ၣ် န့ၢ်ဝဲလၢခဲဘ့တဘ့ဘျီ, ခုၣ်တံၢ်ယၤ, အဃိန့ၣ် တၢ်အၢလၢနမၤအီၤန့ၣ် က့ၤဘၣ်က့ၤနၤလီၤ. ယတအဲၣ်ဒိးတဲဖီတၢ်ဘၣ်, ယသးပှၢ်လံအဃိန့ၣ်, မ့ၢ်ဘၣ်ဒ်သိးလၢညါဘီၣ်ခါဒုး ပှၤအ့လီၤခွဲးလီၤဒုး, တိတၢ်ခီဒီးဖုကစၢၢ်, ပျဲၤပူၤ, ဝဲရၢကစုကစုလၢပမၤတၢ်ယၤ, တုၤလၢပတဲလီၤပမၤ, တၢ်နတဲလံဒီးနဘၣ်မၤ အခဲအံၤအဃိန့ၣ် ယအဲၣ်ဒိးဟ့ၣ်ပလီၢ်က့ၤ, ခံထံၣ်တထံၣ်, တၢ်ဂ့ၢ်ကလဲၤလၢသၢထံၣ်တထံၣ်နီၤ ခဲအံၤ, တၢ်ဂ့ၢ်ဝဲသုတနၢ်ဟူဘၣ်နီတဘျီဘၣ်. KNU ကၣ်ကံခံက့, KNU ကၣ်ကံခံက့န့ၣ်, လၢမြောက်ပိုင်းတက့, တောင်ပိုင်းတက့, အဝဲန့ၣ်အဆၢက့ၤလီၤဝဲဒၣ် ရၤမတံက့ၤလီၤလၢဖးအါ, မြောက်ပိုင်းတက့, ခါဆူညါဖျ့ဃံ, ယကတဲသုပှဲၤန့ၣ်လီၤ. ခါဆူညါဒုးဖျ့ဃံ, မ့ၢ်လၢတောင်ပိုင်းတက့န့ၣ် အိၣ်သ့ဒံး အီၣ်သ့ဒံးဖဲကြၢး, ယကတဲသု, ဖျ့ဃံထဲ KNU တကးဘၣ် ဖျ့ဃံဃၢဒီးပှၤကမျၢၢ် ထံဖိကီၢ်ဖိ တၢ်ထ့ထီၣ်သးဝဲယကွၢ်ဃီၤတဘျီ, သုးက့ယဲၢ် ကျၢၤဒိၣ်ဖုဘီ အတၢ်ရဲၣ်တၢ်ကျဲၤသ့ၣ်တဖၣ် ယကွၢ်ဃီၤတဘျီလီၤ. မ့ၢ်အိၣ်သးအပိစၢ်ယါန့ၣ် ဆူမဲာ်ညါ 3 နံၣ်, သုပှၤကလုာ်ကဘၣ်သုးလီၢ်သုးကျဲဒီဒူၣ်ဒံး, ကဘၣ်သုးက့ၤသးဆူတၢ်ဂုၤတၢ်ဂၤ, အိၣ်ဝဲတသ့ဘၣ်သုးက့ယဲၢ်ဖိ. အဃိန့ၣ် တသိသးန့ၢ်သုယံာ်ယံာ်ဘၣ် သိသးန့ၢ်သုဘူးဘူးလီၤ. အဃိန့ၣ် အအံၤသုပှၤကလုာ်ဂုာ်မဲာ်လၢသီလဲၤထၣ်န့ၣ် သုမၤတံာ်တာ်အီၤ သုကဲခိၣ်ကဲနၢ်ဒ်န့ၣ်ဒီးအဘျုးတအိၣ်ဘၣ်. အနီၢ်ကီၢ်သုပှၤကလုာ် မၤတၢ်န့ၣ် သုကဘၣ်လဲၤကွၢ်သမံသမိး, သုဒိးကိးလီၤသးလၢပဒိၣ်ဒီး ကံကၠါအံၤထးနၢ်မးတအိၣ်ဘၣ်ဒီး မ့ၢ်လၢၤဝဲလဲၣ်. ပဒိၣ်ပျုၤပဒိၣ်စၢၤဧါဒီး ပဒိၣ်ကန့ၣ် လဲၤထံၣ်ဃီတူလီၤကျိမဲာ်ခွဲးပူၤထံၣ်ဃီ အိၣ်ထဲကယၤတၢ် ကမၤသံတၢ် မၤဝီတၢ် မၤဆူၣ်မၤကၠီၤတၢ်, သုတၢ်န့ၣ်တၢ် မုာ်တလီၤဆီဒီးမ့ၢ်အီၤလဲၣ်ဒီး မ့ၢ်အီၤလဲၣ်န့ၣ် မုာ်အတြီၤ သုဝဲသုမုာ်သုသးတြီၤဘၣ်အဃိန့ၣ် သုဘၣ်ပျီၢ်သုသး, အဲၣ်ဒိးတဲသုယါန့ၣ်လီၤ. အဃိန့ၣ် သုးက့ခိၣ်နၢ်ခဲလၢာ်, ယအဲၣ်ဒိးတဲ KNU သုးက့ခိၣ်နၢ် လၢအဒိးကိးလီၤသးလၢ KNU ရၢန့ၣ် ကွၢ်ထံ ဆိကမိၣ်ထံက့ၤတၢ် ပဲာ်ထံနီၤဖးက့ၤတၢ် သုးရ့ၣ်ခိၣ်သုးရ့ၣ်နၢ် သုးဒ့ခိၣ်သ့ၣ်တဖၣ် သုမၤတၢ်န့ၣ် သုမၤတၢ်လၢမုၢ်ကျိၤဝဲၤကွာ်အဂီၢ်ဧါ, မ့တမ့ၢ်ဘၣ်အဂီၢ်ဒီး သုမၤတၢ်လၢမတၤဒုအဂီၢ်လဲၣ်. အခဲအံၤန့ၣ် ဒုၣ်ဒါန့ၣ် ထုးတံၢ်လီၤဝဲဒၣ် အနီၢ်ကစၢ်န့ၣ် မ့ၢ်တတုၤဘၣ်ဆၣ်သနာ်က့န့ၣ် ထုးတံၢ်ဝဲဒၣ် တြူးတရၢအံၤန့ၣ် ဒုးနုာ်လီၤဝဲ. အခဲအံၤန့ၣ် မ့ၢ်အီၤလဲၤဆါအီၣ်ကွံာ် ပကီၢ်ကညီလၢာ်လံ. ယကတဲသုရှဲရှဲလီၤ. လၢညါန့ၣ် ဆါဝဲဒၣ်လၢ အဝဲဒၣ်လၢ ဝဲကၠီဒုတဂၤန့ၣ် လၢမိၢ်ကိၣ် လၢန့ၣ်တကပၤန့ၣ် ထီၣ်တဲာ်ထုးလီၤ, ဃူဃူလီၤ. တြူးန့ၢ်တကုာ်လံတၢ်န့ၣ်, အခဲအံၤန့ၣ် သ့ၣ်ညါလၢသယၤစးတၢ်န့ၣ် အါကတၢၢ်ဝဲဒၣ်လၢ ကညီကီၢ်ပူၤအဃိန့ၣ် အဃိန့ၣ် အိၣ်ဝဲထဲတြူးန့ၣ်တလံန့ၣ် မၤကွၢ်, အဃိန့ၣ် သုပၢတၢ်ပြးတၢ်ဒုး သုမ့ၢ်မၤဖဲကီၢ်ပူၤဆၢအီၣ် ပှၤလၢ်ထိသု စ့ဖိတကလီၢ်ခံကလီၢ်ဒီးသုတူၢ်လိာ် စ့ဖိကလီၢ် 100 သုပာ်ဒိၣ်ပာ်ထီပှၤဒုး မၤကွၢ်, ယသ့ၣ်ညါတကဲဘၣ် KNU တၢ်အိၣ်သး လၢ်စါကံစါလဲလဲလီၤ. နအံၤတပာ်ဒ့ၣ်ပာ်ကမၣ်ဘၣ်, ဘၣ်မတၤလဲၣ်တၢ်လါလဲတအိၣ်ဒီး အဲၣ်ဒိးအိၣ်တကျိၣ်တစ့ယံာ်နာ်က့ၤတၢ် တၢ်တအိၣ်နီတမံၤဒီး တဘျီတခီၣ်နမိၢ်ထူပှ့ၤမးတအိၣ်ဒီး အဃိန့ၣ် ပှၤဟ့ၣ်လီၤနၤစ့ဒုးနဘၣ်ဟံးလီၤ. အဃိန့ၣ် ယအဲၣ်ဒိးတဲယၤန့ၣ် ပာ်ဒ့ၣ်ပာ်ကမၣ်ဘၣ် သနာ်က့ ယအဲၣ်ဒိးလၢပှၤကိးဂၤဒဲးကပျီၢ်က့ၤအသး လၢတၢ်ပၢတၢ်ပြး, မ့မ့ၢ်လၢလၢ်စါတခါဒီး လၢ်စါကံစါတခါဒီး နမၤလီၤမၢ်အီၤတညီကၣ်ကံၣ်ဘၣ်. တၢ်တခါန့ၣ်ဒၣ် ပှၤကဲကီၢ်ဆၣ်ခိၣ်တဂၤန့ၣ် အဝဲ မ့ၢ်တတီတလိၤဒီး အကီၢ်ရ့ၣ်ခိၣ်နၢ်လၢတၢ်ဖီခိၣ်ဘၣ်, အဝဲဖၠးစ့န့ၢ်ဒီဒူၣ်လၢကီၢ်ဆၣ်ပူၤန့ၣ်, စ့ခိၣ်စ့သွဲမ့ၢ်ဂ့ၤ, ကျိာ်ခိၣ်ကျိာ်သွဲမ့ၢ်ဂ့ၤ, ခိသွဲသ့ၣ်တဖၣ်န့ၣ် သ့ၣ်ခိၣ်သ့ၣ်သွဲမ့ၢ်ဂ့ၤ, ဃုာ်ဒီးက့ၤလၢဆီလီၤဝဲသ့ၣ်တဖၣ်မ့ၢ်ဂ့ၤ, နဖၠးစ့န့ၢ်ဒီဒူၣ်လီၤအဃိန့ၣ် ခီဖျိလၢပမၤဘူဘၣ်အဃိဒီးပတဲသုဘၣ်လီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲပျီဘၣ်က့ၤပှၤကလုာ်, အိၣ်မူက့ၤအီၤတီတီလိၤလိၤ, ပမ့ၢ်အိၣ်မူလၢတၢ်တီတၢ်လိၤန့ၣ် ယွၤကပာ်ထီၣ်ထီပှၤ, ယွၤကပာ်လုၢ်ပာ်ပှ့ၤပှၤဒီးကပာ်ထီၣ်ထီပှၤအဃိန့ၣ်, အအံၤ ပဝဲပ KTLA ပဂဲၤဆၢထၢၣ် လၢပှၤစှၤဒံစှၤဂၤ, ပတၢ်ဟူးတၢ်ဂဲၤ, တၢ်ကတိၤတရီတပါဘၣ် ကတိၤတအၢကတိၤသီဘၣ်, ပှၤတဲလၢပလံၣ်အီၣ်စ့, ဝဲယဲဒုးယတလံၣ်အီၣ်ဘၣ်စ့နီတဘး, ယတလံၣ်အီၣ်ဘၣ်စ့နီတဘးဘၣ်. လၢအပူၤကွံာ် တနံၣ်ခံနံၣ်လၢ 2020, 21 မတၤန့ၣ်, အဝဲန့ၣ် ယဂဲၤလီၤဝဲဒီးတၢ်ဂဲၤလီၤ, ယဆၢမုၢ်လၢ်လၢပှၤကညီဖိန့ၣ် ကက့ၤခးက့ၤပယီၤ ကမၤဝဲ တၢ်တဲာ်တဲာ်ဖျုဖျု ကအိၣ်ဒီးတၢ်မ့ၢ်တၢ်တီ သုးက့လွံၢ် သုးက့ခိၣ် ယခွါတၢ်မုၢ်လၢ် ယမၤစၢၤအီၤ, တသ့ဖဲသ့, လိၣ်ဘၣ် uniform အစိၣ် 500, ပှၤဆှၢလီၤအစိၣ်ဒီ 1000 ပှ့ၤ, လိၣ်ဘၣ်ဟုသးအထၢၣ် 300, ဆှၢလီၤဟုသး ထၢၣ် 300 400 500 ပှ့ၤ, အဃိန့ၣ် တၢ်ဂဲၤလီၤသ့ၣ်တဖၣ်န့ၣ် ပဂဲၤလီၤ ဝံၤလၢဘီကၠီၣ်ဟဲတကပၤ တၢ်လိၣ်ဘၣ် ပမၤစၢၤ အဃိန့ၣ် တၢ်ဘျုးတၢ်ဖှိၣ်တၢ်မနုၤတမံၤမးတအိၣ်ဘၣ်ဘျီ, နဘၣ်အိးထီၣ်က့ၤဝဲ ကီၢ်သူလ့ၤန့ၣ်, နဘၣ်မၤသီထီၣ်ဝဲကီၢ်သူလ့ၤန့ၣ်, ပှၤတလဲၤလၢကီၢ်သူလ့ၤကျဲလၢၤဒီး အဃိန့ၣ် လၢ 2015 16 န့ၣ် ယထံၣ်လၢ Japan Foundation လၢဖလူန့ၣ် ပှၤဟ့ၣ်လီၤဝဲဒၣ် တအၢနၢ် ဖုတအၢတဂၤန့ၣ် ထူထူလ့, ဒီးဖုကဒိခံဂၤန့ၣ် ပယီၤ ဟ့ၣ်လီၤဒီးဆီသုးဖိဂၤဖျၢၣ်ဂၤဖျၢၣ် ယကွၢ်အီၤတဘျီဒီး လၢခံလီၤလီၤဟံးဒီးသူရဘွဲ့မတၤဘွဲ့, သီရိပျၢ်ဆံဘွဲ့မတၤဘွဲ့, ပှၤဟ့ၣ်လီၤဒီးဆွဲက့ဖိဂၤဖျၢၣ်ဂၤဖျၢၣ်, တၢ်န့ၣ်အိၣ်ဒီးအခီပညီခဲလၢာ်လီၤ. အဃိန့ၣ် ယအဲၣ်ဒိးတဲယၤန့ၣ် အခဲအံၤ သု KNU န့ၣ် ယကတဲသုတထံၣ်လီၤ ရှဲရှဲဝဲလီၤ. ကဘၣ်လဲၤဒိးလီၤကီၢ်သပှၢ်ကတၢၢ်လၢန့ၣ်မံၤဒီးလီၤ. မ့ၢ်တဒိးလီၤကီၢ်ဘၣ်န့ၣ် ဘိန့ၣ်ကဲမဲာ်, ပူၤလၢ်လၢ်ရွှေတဲဝဲ ရှဲရှဲလီၤ. မ့ၢ်မၤဒီးတၢ်စုနၢသၢဘိရဲဂီၤဒုး ဘိန့ၣ်ကဲမဲာ်လီၤ. အဃိန့ၣ် ပယီၤဖိရဲဟဲထီၣ်ကၠီၤထံရူၢ်ကီၢ်သဲးရဲအံၤန့ၣ် တမ့ၢ်ထံရူၢ်ကီၢ်သဲးလၢအကဆှီလၢကမၤပူၤဖျဲးနပှၤကလုာ်ဘၣ်. ထံရူၢ်ကီၢ်သဲးလၢ မၤအါထီၣ်နဒုၣ်နဒါဒီးမၤသဘံၣ်သဘုၣ်တၢ်, မၤလီၤဆံးလီၤစှၤတၢ်လီၤ. အဃိန့ၣ် ယထံၣ်ပှၤဆှၢညါ သုးခိၣ်ဘီကၠီၣ်ဟဲအတၢ်ကတိၤတဖျၢၣ်, တၢ်ကတိၤလီၢ်ခံကတၢၢ်တဖျၢၣ်လီၤ တဲဝဲသးကတဲ, ပဘၣ်အဲၣ်ပပှၤကလုာ်က့ၤ, ပဘၣ်အဲၣ်ကလုာ်ဂၤက့ၤ, ပဘၣ်သ့အိၣ်ဃူအိၣ်ဖိးဒီးကလုာ်ဂၤက့ၤ, တၢ်သီၣ်ထီၣ်ဝဲန့ၣ် ဖျိထံဂီၤလၢဖုကစၢၢ်နၢ်ပူၤလၢခိၣ်နူာ်, ပှၤဒုးဖီၣ်ပျၢ်နီၢ်ကီၢ်လံ, ကဒွးဘၣ်လီၤ. နတဲတမံၤနမၤတမံၤ, နတဲတမံၤနမၤတမံၤ အခီပညီတအိၣ် အဃိန့ၣ် ယတဆၢနၢ်ဟူလၢပှၤဆှၢန့ၢ်ယၤလၢၤက့ဘၣ်လၢခံ, သုမိၣ်သးနၢ်ဟူကလုၢ်ဘၣ်, ပှၤအၢပှၤသီဒ်န့ၣ်ရၢန့ၣ် ကဲးဘၣ်, ပှၤရၢန့ၣ်တၢ်လိၤလၢယပုၢ်အီၤဒံး, တၢ်သးဘီန့ၢ်ယၤဒံး. အဃိန့ၣ် ယတမိၣ်သးတဲတၢ်ဘၣ်နီၤ, အအံၤအိးထီၣ်ဒီးဝဲတၢ်ကရၢကရိ လၢမတၤလဲၣ် ငြိမ်းချမ်းရေး ဝဲကၠီဒုတဖုန့ၣ် ယဖးဝဲလၢလံာ်တဘ့ၣ် နီၣ်ဂံၢ် 1 န့ၣ် ဖုကတိၤလီၤ. အဃိန့ၣ် တၢ်လၢဖုကဒိဒီးရွှေမောသ့ၣ်တဖၣ်န့ၣ် ဒီးကွဲၤထူဝ့မတၤသ့ၣ်တဖၣ်န့ၣ် ပှၤကျဲတဘိဃီလီၤ သုသ့ၣ်ညါ, တၢ်ဒိၣ်မူ ကျဲတဘိဃီလီၤ. အဃိန့ၣ်အံၤ အဃိန့ၣ် ဖိဒံဖိသၣ်တနီၤနီၤ တမ့ၢ်လၢဖိဒံဖိသၣ်ယဲ ပှၤကညီနံၣ် 40 50 တရၢန့ၣ် တမ့ၢ်လၢဖိသၣ်ဘၣ်. ကၠါကၠါတီၤ ပှၤဒိးကိးလိာ်သး ကၠီကၠီကီၢ်သူလ့ၤယၤ မတၤလ့ၤယၤတဂၤန့ၣ် ပှၤတဲတထံၣ်န့ၣ် ကနၣ်ဆဲးရဲၣ်ပှၤနၢၤထံရူၢ်ကီၢ်သဲး, သီထီၣ်ထံၣ်ဂီၤတၢ် နကနၣ်အီၤတၢ်, တၢ်ကဲဘျုးတအိၣ်ဝဲလၢအပှၤကလုာ်အဂီၢ်နီတဆူဘၣ်ဘျီ, ယတကနၣ်အထံၣ်မးတၢ်န့ၣ်, အဃိန့ၣ် ယအဲၣ်ဒိးတဲသကိးတၢ်ဒီးသု မ့ၢ်ဒၣ်ပှဲၤလီၤ. တၢ်ဂ့ၢ်ဂုၤဂၤတအိၣ်နီတမံၤဘၣ်. တၢ်မ့ၢ်ယအိၣ်န့ၣ် ယကနၣ် တၢ်ကစီၣ်ဆီဆီပှၤဆှၢန့ၢ်ယၤ, ယကနၣ်ကဒီးပူၤကူၣ်ပူၤချီဒီး ဒီးယတဲရှဲက့ၤတၢ်လီၤမး, တဲရှဲက့ၤ ဖုနၢၤဒါ တၢ်လဲၤထီၣ်လၢဘီကီးန့ၣ် ကီၢ်သူလ့ၤ UK, ကီၢ်သူလ့ၤ KTLA အတၢ်လဲၤကျဲဖျိးဆိလံ. ယဝံတဲယၤ နံၣ်ထီၣ် 2026 နံၣ်တတဝာ်ဘျဲၣ် ဆူညါဃီဒုး KTLA ဒုး ဖျိးဆိလံ. အဃိန့ၣ် ပတၢ်အံၤဖျိးဆိကျဲဖျါလံမးနီၤ. အဃိန့ၣ် ယသးအိၣ်တဲဟူဘၣ်က့ၤယပှၤကလုာ်ဒ်န့ၣ် အခဲအံၤ မ့မ့ၢ်ကီၢ်ကၠီၣ်တဲၣ်တဘ့ၣ်ဒုး အပဒိၣ်ပပှၢ်မတၤ ထီၣ်ခးပထံဖိကီၢ်ဖိလၢပှဲၤလီၤ. အဃိန့ၣ် အန့ၣ်မးန့ၣ် ပှၤဂဲၤလၢတၢ်မဲာ်ညါ ပှၤဂဲၤတၢ်လၢတၢ်မဲာ်ညါန့ၣ်အိၣ် ပသုးခိၣ်ကျၢၢ် ကီၢ်ခိၣ်ကျၢၢ်နၢၤဒါတဂၤဒ်လီၤ, ပ president တဂၤဒ်လီၤ. အနီၢ်ကီၢ်န့ၣ် အလဲၤထီၣ်ကဘၣ်အိၣ်ဝဲဒၣ် အစှၤကတၢၢ်န့ၣ်လွံၢ်ဂၤ ခဲန့ၣ်ပှၤဟူးဂဲၤလၢ အထူးကၢ်ဖူဖျါလၢဝဲကၠီဒုန့ၣ် အိၣ် ထံရူၢ်ကီၢ်သဲးန့ၣ် အိၣ်ဒၣ်ပဖုနၢၤဒါတဂၤ လၢဒုးယၤဂ့ၢ်ဝီဒီး ပှၤမံၤကၠီၣ်ဒုးကၠီၣ်ဝဲဒၣ် သုးခိၣ်အဲၣ်ခွံန့ၣ်, နသုးခိၣ်အဲၣ်ခွံနာ်က့ တၢ်မၤကနၣ်မၤကနၣ်အီၤယံၤ, တၢ်အဝဲနာ်က့ ဘၣ်ခိးတၢ်ကလုၢ်လၢတၢ်ဖီခိၣ်လီၤ. တၢ်ဖီခိၣ်ဒုးတဟ့ၣ်တၢ်ကလုၢ်ဘၣ်နီၤ, ခးသံယဲနပှၤကလုာ်န့ၣ်, သုးခိၣ်ကျၢၢ်နၢၤဒါတဟ့ၣ်လီၤတၢ်ကလုၢ်နီတဘျီဘၣ် အဝဲသုဘၣ်သ့ၣ်ညါ အဃိန့ၣ် ယအဲၣ်ဒိးတဲနၢ်ဟူဘၣ်က့ၤ ယပှၤကလုာ်ထံဖိကီၢ်ဖိ လၢမုၢ်မဆါတနံၤညါအံၤ, အဲၣ်ဒိးဝဲဒၣ်လၢကအိၣ်ဃူအိၣ်ဖိး, သံလၢ KTLA ပှၤကညီ, သံလၢ KNU ဒီးပှၤကညီ, သံလၢ KNDO ပှၤကညီအဃိန့ၣ်, တအဲၣ်ဒိးထံၣ်အီၤဘၣ်. အဃိန့ၣ်ဒီး တၢ်ဃူတၢ်ဖိးဒုး ပှၤကပာ်သးလၢသုဖီခိၣ်ဒုးဂ့ၤ အပတီၢ်ထဲန့ၣ်လီၤဒီး, နာ်က့ဒီးတၢ်လၢသ့ၣ်ဘ့ၣ်လးဝၣ်ဘျ့ၣ်လးန့ၣ်, နကုၢ်မ့ၢ်, နကုၢ်ယံာ်ယံာ် ဒးဘီမတၤ, ပတံၤချဲမတၤ, ဟုၣ်သီမတၤ အဝဲဖုထီၣ်ကရီ ကကၠီၤထီၣ်ခိၣ်က့ၢ်လီၤအဃိန့ၣ်, မၤတဂ့ၤ. အဃိန့ၣ်သုဘၣ်ကွၢ်မၤ, အံၤပှၤ နကနၣ်အ့ၣ်လီၤခွဲးလီၤ ယကွၢ်ကွၢ်ကွၢ်တၢ်အံၤ, တၢ်ဖးနးလံနီၤ. သုအ့ၣ်လီၤခွဲးလီၤ ဖဲလဲၣ်အ့ၣ်လီၤခွဲးလီၤန့ၣ် သုဘ့ၣ်တကျၢၤဒ်သိးလၢၢ်ဒ်သိးထးဘၣ်. အဲၣ်ဒိးတဲပှဲၤန့ၣ်လီၤ. တိၢ်ဘီဖိ သုမ့ၢ်န့ၢ်ဂၤတိၢ်ဘီဖိဂၤတိၢ်ဂၤတိၢ်န့ၣ် အဝဲန့ၣ် တံတူပြူခီၣ်ညိၣ်မုၢ်လဲၣ်နီၤ. အဃိန့ၣ် ယသးအိၣ်တဲဒုးသ့ၣ်ညါက့ၤသုပှဲၤန့ၣ်လီၤ. တၢ်ဘျုးဒိၣ်မး, မ်ယွၤယကစၢ် ကဆိၣ်ဂ့ၤဘၣ်က့ၤယပှၤကလုာ် လၢအနုာ်လီၤဒိကနၣ်တၢ်သ့ၣ်တဖၣ်အံၤ တဂၤဒီးဟံၣ်ဖိဃီဖိ ပှဲၤဒီးဂံၢ်ဒီးဘါ, အိၣ်ဆူၣ်အိၣ်ချ့ အီၣ်ကုာ်အီပှဲၤ, မံမုာ်အီဝံၣ်, ပှဲၤဂံၢ်ပှဲၤဘါ, မ်ယွၤယကစၢ်ကဆိၣ်ဂ့ၤသုကိးဂၤဒဲးတက့ၢ်. မ့ၢ်တၢ်ဆၢဂ့ၤဘၣ်တၢ်ဘျုးလီၤ.